မုၢ်အမဲရကၤဒ့တၢ်လံ မုၢ်အမဲရကၤ, မုၢ်အမဲရကၤဒ့လံ, အဝဲအံၤ ကလဲၤကဲဝဲတခွဲက့ၤ ကလဲၤဃုအီၣ်တၢ်ဒိးက့ၤ တဲဝဲဒၣ်, အဃိန့ၣ် ပကလဲၤလီၤ ဒီပုၢ်ဒီဝဲၢ်နီၤ, ပလဲၤထံၣ်သးထံကျိနံၤနီၤ, လၢကျဲတကုာ် လၢထံကျိနံၤတကုာ် မ့ၢ်တိၢ်ထီၣ်ဒံးမုၢ်တၢ်ဖျၢၣ်အသိး လဲၤလံ လဲၤလံ, သုလဲၤဘျီဝဲအံၤ, တၢ်ကၢ်ဖိဒိး, တၢ်ကၢ်ဖိဒိး, လၢအဒါသးလၢဟီၣ်ခိၣ်ဖဲမ့ၢ်ခိၣ်ခါ, ကဲဒီပုၢ်ဒီဝဲၢ် လဲၤလီၤနီၤ, လဲၤဃုအီၣ်တၢ်ကၢ်ဖိဒိး, တနံၤညါအံၤဒုး တချုးလဲၤတၢ်မၤဘၣ်ဒီးလံနၤ, တချုးလဲၤတၢ်မၤန့ၣ် ဘၣ်ဟးကသုၣ်တစဲးတစဲးခါနၤ, ဘၣ်လၢသရၣ်မုၣ်ဂၤလၢကါခံန့ၣ်, ဘၣ်သရၣ်မုၣ်အမဲရကၤဖီ, သရၣ်မုၣ်ကးဖီ ကဲပလဲၤထံၣ်သးလၢ တၢ်ဒိးတၢ်လၣ်အကျါလီၤနီၤ. လၢသဝီဖိတဖျၢၣ် ဒီပုၢ်ဒီဝဲၢ်သ့ၣ်, သဝီဖိတဖျၢၣ် ဘှ့ၣ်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 လီၤ ဘှ့ၣ်ယုၢ် ပကါဖိခိၣ်လီၤဟးလၢ ပညီကါအံၤလီၤမး, တမ့ၢ်ကီးလီၤဝါကါဝဲဒၣ်လီၤပညီကါ, တၢ်ဖးဒိၣ်ဒုး ကလဲၤကွၢ်တၢ်ဒိးအံၤလီၤ, ပှၤအီၣ်ဒၣ်တရံးအဆၣ်အံၤအိၣ်ဒီးပျံၤတနၢ်ထံၣ်, တၢ်တ့ဆါဒၣ်ယဲန့ၣ်လီၤ, တၢ်ထံၣ် လါလၢသ့ၣ်ညါဒုး, ဝဲတၢ်ဟးလိာ်ကွဲကျဲအိၣ်, တၢ်ဖျၢၣ်ဝဲတ့ဝံၤလံမ့ၢ်, တ့ဝံၤလံတၢ်ဖျၢၣ်ပှၤကအီၣ်ဒၣ်ဖဲလီၤ တကလီၤလဲၣ်ခီန့ၣ် တၢ်ဝဲ တၢ်အီၣ်ဆၣ်ဝဲလၢနီတဖျၢၣ်, လဲၤလံ ဒီပုၢ်ဝဲၢ် ပှၤခံဂၤန့ၣ်, ပှၤခံဂၤန့ၣ် ပှၤဖးန့ၢ်န့ၣ် ပှၤခံဂၤန့ၣ် ချ့မး, လဲၤဃုအီၣ်တၢ်ဒိးတဲဝဲဒၣ်, လဲၤဃုအီၣ်တၢ်ဒိးလီၤ, ခံဂၤအံၤဒုး, လဲၤဃုအီၣ်တၢ်ခၣ်ဖိဒိးနီၤ, မ့ၢ်လံၣ်အိၣ်ဒုးဒုးယၤဒၣ်, ခံကွၢ်မ့ၢ်လံၣ်အိၣ်ဒုးဒုးယၤ, သီရ့းကိးလၢမ့ၣ်အူကစူၤဘၣ် မူခိၣ်ကစူၤဘၣ်မး, ကိးလၢသီရ့းလဲၣ် သီရ့းရီဒီးသီရ့းကိးလၢမူခိၣ်ကစူၤကြီ တၢ်ချံထီၣ်ဝဲန့ၣ် ကဲထီၣ်လီၤဘၣ်, ယတၢ်န့ၣ်တၢ်ချံထီၣ်လီၤဟီ, လါအီကူးဝဲစံးလီၤဒီး, ဘၣ်ဃးဘၣ်, တၢ်ဖိတၢ်လံၤဖျိးလၢလါ September လဲၤလံ လဲၤလံ, အခံဂၤအံၤ, နဖံနဟးနခံဝဲဒိလဲၣ်. ကးဝဲလၢ လဲၤကွၢ်ကၠူဝဲထံကျိနံၤဟဲတဘျီယဲ, ယလဲၤ တၢ်ဒိးလဲၤလဲၤ, တမ့ၢ်လီၢ်ဒီး, တမ့ၢ်လီၢ်ဒီး တမ့ၢ်လီၢ်ဒီး အၢ တၢ်ခၣ်ဖိ, တၢ်ခၣ်ဖိယဲၢ်ကျးမး, အံၤဖိဖိဆံး နကွၢ်တၢ်ခၣ်ဖိလဲၣ်လဲၣ်ဖိသ့ၣ်, အံၤဖိဖိဆံး တၢ်ခၣ်ဒိးလဲၣ်လဲၣ်, အသုဝဲဒၣ်ခါဒ်ကျိးလီၤဘၣ် ကဘၣ်လဲၤတၢ်မၤကဘၣ်ဟဲဖးယံၤညါန့ၣ်, နကွၢ်အံၤ အိၣ်ကျးလီၤ, ကျးလီၤဟီၣ်ခိၣ်လိၤဒီပုၢ်ဝဲၢ်သ့ၣ်ဧၢ, ဝဲဒၣ်လၢအီၣ်ကဲထံဖိဖိဆံး, န့ၣ်နတၢ်လီၢ်လၢဟီၣ်တၢ်ဒီပုၢ်ဝဲၢ်ဆံးဧၢ, ပှၤသုတၢ်န့ၣ်လဲၤဃုအီၣ်နံၤဒုး နသုလဲၤဃုအီၣ်နံၤန့ၣ်ဖးဒိၣ်အါယၤသ့လီၤ, လံၣ်ကိးဒုးနၤ, လီၤဘျ့လၢနယီၢ်သ့, နတဂၤဒ်ဒီးနယီၢ်ဒ်လီၤဘျ့လၢ, ကွၢ် မုၢ်ဂၤနိးဒ့လဲၤလိာ်ယၤဝဲ, ဘီၣ်ပလဲၤဒီးဝဲ, ဟဲဒ့အီၣ်ဒီပုၢ်ဝဲၢ်သ့ၣ်ဖဲဘၣ်အံၤ, ဘီၣ်ပလဲၤ ဘီၣ်ပလဲၤ, မ့ၢ်ဘၣ်ဘၣ်ကိးယၤဟဲယူၤသု, တုၤမ့ၢ်ဟဲန့ၣ် ကိးမုၢ်ဂၤနိးရံနီၤ မုၢ်ဂၤနိးရံကဟဲယူၤသု, တဲဝဲဒၣ် လၢဝဲန့ၣ်လံၣ်ကိးလံၣ်ကိးလၢသ့ၣ်ခံ နာ်က့ဖဲဒုးနခးလံဒုး တထံၣ်ဃီဒုး နတကိးဟဲတုၤအိၣ်နၤလီၤ. ဖဲပှၤဟီၣ်ခိၣ်လဲၤလဲၣ်ဒီး ပှၤတၢ်လီၢ်တၢ်ကျဲလီၤဒီး ဖဲခးလံပှၤတအဲၣ်ဝဲတၢ်လီၢ်တၢ် နစဲးတံၢ်ထၢၣ်ဝဲ အၢ လၢဃီဒံးဒီး နကွၢ်ဒီဒူၣ်လၢ ဒီပုၢ်ဒီဝဲၢ် ဟးယီၢ်မးတဘူၣ်ဘၣ် ဘၣ်ယိၣ်ကယီၢ်ဝဲတၢ်ဒီး အဝဲဒုးတၢ်သညဲဒုးအီၣ်ကကးနၤနီၤ နီၢ်ကီၢ်မိၢ်ဟဲတချုးဒံးဘၣ်ခါ ကွၢ်တမ့ၢ်လီၢ်ဒီးအိၣ်နီၤ အနီၢ်နီၢ်န့ၣ် မ့ၢ်လီၢ်ဒီးထီၣ်ဒၣ်တဝီဒီးလံ ဖီထီၣ်လံ ဝဲဖီထီၣ်ဒီးလံ တၢ်ခီဒီး အဘီၣ်အိၣ်အပှၢ်အိၣ် ခဲခဲဒုးကဒါဖဲအီၣ်သ့ဒံးလီၤ လူဝဲန့ၣ်န့ၣ် Missouri Missouri ကျိဒီပုၢ်ဝဲၢ်လၢ Missouri ကျိ ခဲခဲဒုးကဒါဖဲအီၣ်သ့လီၤ ဘီၣ်ညါ ဘီၣ်နကွၢ်ယဲ ဝဲ သူၣ်ခုသးခုအဲၣ်ကၠီအပျၢၤထံထၢၣ်ဆ့ၣ်ကီးဖိဒီး ဆိကမိၣ်လၢတၢ်တအိၣ်ဘၣ် တၢ်နီၢ်နီၢ်နဖံထၢၣ်ဝဲမး အီတၢ်ဟါနမၤဘၣ်လီၤ မၤဘၣ်လီၤ အီလၢသ့ၣ်ဘ့ၣ်န့ၣ် ကၢကဒိၣ်ထီၣ်က့ၤ န့ၣ် ဒီရံဧၢ နဒီရံဧၢ ယဲမၤဝဲလၢ ယက့ၤဒ်လၢမဟါတခါ ယဝံၤ လၢဒီပုၢ်ဒီဝဲၢ်သ့ၣ်တဖၣ်အံၤ မုၢ်ဂၤနိရံထဲးလဲၤလိာ် မုၢ်ဂၤနိရံထဲးဖးန့ၢ်ဒၣ်ဝဲဒၣ်သးခုရၣ် ဒ်အီၣ်ကဲလၢ ဒ်ကဲဘၣ်ဘၣ်ဒ်ဒီဒူၣ်လီၤ ပှၤက့ၤဆါမး က့ၤပှၤဆါ လဲၤဆါသ့ လဲၤဆါလၢ Minnesota လဲၤဆါန့ၣ်လီၤ လၢ Omaha န့ၣ်ဆါန့ၣ်လီၤ အီချ့ ကံၣ်လီၤလၢကိၣ်နဝဲသ့ၣ် အီၣ်တချ့လၢၤဘၣ်နီၤ လီၤ လၢချ့တဘ့ၣ်အိၣ်ခူသူၣ်ဖဲဒီး မ့ၢ်သ့ၣ်ညါဒီး ချ့ဒ်လီၤလၢအဆၢကတီၢ်ခါ ဒ်ဒံး ဒ်ဝဲၢ်လံမ့ၢ်ဧါ မ့ၢ်သ့ၣ်ညါဒီး ကဲအီၣ်ဝဲနၤဖးဒိၣ် အီၣ်လီၤခီဝဲအိၣ်ခူသူၣ်ဖဲတဲလဲၤဒီး ခူသူၣ်လၢထံတြိဝဲ အိၣ်လၢထံကျိဝဲ ဒ်အိၣ်ဘၣ်န့ၣ် တမ့ၢ်ဟီၣ်ခိၣ်လိၤ အဝဲအိၣ်လၢ တၢ်ကျိၤဝဲလီၤ အိၣ်ခူသူၣ်ဝဲ ဟဲထီၣ်အိၣ်ခူသူၣ်ဒီး ဒီးရ့ၣ်ဧၢ, နကွၢ်အံၤအိၣ်ဝဲဒီကဘျၣ်န့ၣ် တၢ်ခၣ်ဖိဒီး အိၣ်ဝဲဒီဒူၣ်န့ၣ် တၢ်ခၣ်ဖိဒီး ဒီပုၢ်ဝဲၢ်သ့ၣ်, တၢ်တဂ့ၢ်ဒီတဂ့ၢ်လီၤ, တၢ်တဂ့ၢ်န့ၣ်ဒီတဂ့ၢ်လီၤနီၤ, တံၤဖိဖိဆံး, မ့ၢ်အဲၣ်ဒိးအီၣ်န့ၣ် ဟဲဘ့အီၣ်နီၤ, တံၤဖိဒီးဖိဆံး တၢ်တဂ့ၢ်ဒီတဂ့ၢ်လီၤ တံၤဖိဖိဆံးဧၢ, ပှၤလၢအနုာ်လီၤကွၢ် YouTube တၢ်အံၤ, တၢ်ဒိးလဲၣ်လဲၣ် သူၣ်ဂ့ၤထီၣ်ဒံးနၤ ကိးဘၣ်ထူဝဲလၢၤဘၣ်န့ၣ် မုၢ်ဂၤနိရံ ဒီးတဲအဖိ battery လၢ တဲဝဲတၢ်ကသီပာ်ဃာ်တၢ်တကၠီၤဘၣ်ဒီးတဲဝဲန့ၣ်, နတနၢ်ဟူအီၤ, ဝံၤဝဲတၢ်ဝဲဆှၢန့ၣ် ယဒၢးဝဲန့ၣ်, အဝဲဒၣ်လဲၤဝဲလၢထံဝဲလီၤ, တဲဝဲအီၤ, ဒီးမ့ၢ်ဟဲထီၣ်ယၤမး, ယလဲၤမၤလဲၣ်လဲၣ်အိၣ် ယလဲၤကွၢ်ထံၣ်ဝဲတဘျီမ့ၢ်, ဘ့ၣ်ဘ့ၣ် ခဲက အီၣ်သ့ၣ်ဘ့ၣ်န့ၣ် ကၢတံၢ်ဒီးသ့ၣ်ဘ့ၣ်န့ၣ် ကၢကဒိၣ်, ဘၣ်ဖိအိၣ်ထၢၣ်တဖျၢၣ်လီၤ ကစၢ်လဲၤဘျီ, ကစၢ်အိၣ်လၢနီၤဘၣ်, ကစၢ်အိၣ်လၢနီၤလီၤ Hey guys, what you doing? နၤလၢ နမိၢ်နလဲၤ မိၢ်နလဲၤလၢနအိၣ်မး, ဖဲလဲၣ်အိၣ်, နဖံဧၢ လၢပှၤတမီကျးလီၤတံၢ်ဒီဂီၢ်န့ၣ်, ဒီကဘျၣ်န့ၣ်, ဝဲတၢ်တအိၣ်ဘၣ်ဃီဒီး, တဂ့ၤလၢပှၤတမီဂ့ၤသံလီၤ, တဘ့ၣ်တဘ့ၣ်ဖးလဲၣ် ဝဲတၢ်ဖိဆံးလဲၣ်နဖံဒီး, လၢနမိၢ်န့ၣ် တကဘျၣ်တကဘျၣ်နီၢ်ကီၢ်လဲၣ်ညါ, အဃိန့ၣ် မ့ၢ်ပှၤကၠိန့ၣ် တမ့ၢ်လီၤဒီးလၢနဒီဒူၣ်အံၤလီၤ, တဂ့ၤ နဖံးတၢ်ဟဲတဂ့ၤဘၣ် လၢနီၢ်နမိၢ်အိၣ်န့ၣ်မး, မၤဒ်တၢ်ဟဲပှၢ်လံ, ဖီထီၣ်လံဒီး, နီၢ်နမိၢ်အိၣ်န့ၣ် အဘီၣ်ပျဲၤတနၤ ထံၣ်ဝဲလၢပဟဲကွၢ်တခွဲးဒီး, တၢ်ဟံၣ်န့ၣ်, ဂ့ၤဘၣ်တၢ်ပှၤယီၢ်ပ့ၤပိာ်ပြးလၢဖဲပှၤလ့လိၤ, နီၢ်ဘူၣ်ဘၣ်, အလါ, န့ၣ်နီၢ်ခွဲးဒီးဘၣ်ဒီးမူလံ, လၢနီၢ်နမိၢ်အိၣ်န့ၣ်မး, ဂ့ၤန့ၢ်တၢ်အကသုၣ်တဆံ တကိးမ့ၢ်ဂၤလဲၣ်, လဲၤမ့ၢ်စူရံကျိတဲ, လဲၤတခွဲန့ၣ်, မၤတခွဲလီၤ မၤတခွဲလီၤ, တၢ်အံးချံးဘ့ၣ်ဒီး, ယဲန့ၣ်ဃီထီၣ်ထံကျိနံၤ ထံကျိနံၤ တုၤလၢအိၣ်လီၤ. ဒီးနဟဲတၢ်မ့ၢ်စူရံကျိဒီး နတၢ်နလဲၤတခွဲဒီးမ့ၢ်စူရံကျိလၢကျဲမး, Missouri, Missouri, Missouri River, မုၢ်တံၢ်မုၢ်တံၢ်ဒီပုၢ်ဝဲၢ်သ့ၣ်ဧၢ, လၢ Missouri ကျိနံၤ, မုၢ်မး, လၢ Missouri ကျိခီနၤ, မုၢ်တံၢ်မုၢ်တံၢ်, လၢန့ၣ်တိာ်ဖးထီန့ၣ်, တိာ်ဖးထီ တိာ်ဖးထီ အအံၤဒီးပ post လီၤတၢ်ဂီၤ ပဘၣ်ပလီၢ်သးယဲနီၤ, ဖိသၣ်ဖိတဂၤဒီးလၢယိၤကီၢ်န့ၣ်, ဝဲ post လီၤတၢ်ဂီၤကမၤ TikTok အမး, တၢ်ဂ့ၢ်ထီၣ်ဖးန့ၣ်ဒီးနီၤ, တၢ်ဂ့ၢ်ထီၣ်ဖးန့ၣ်, အနီၢ်ဒုးစကဘျၢၣ်တၢ်ပျၢ်ကြီတၢ်ပှၤ, ပှၤလဲၤယိၤဘၣ်န့ၣ် ပျၢ်တၢ်ခါန့ၣ် တၢ်တလိၣ်တဃီ တဲဝဲဒၣ်လၢ ကိးဃီၤကွဲဃီၤအတမုၢ်တကိးလၢကဟဲ မံဒီးယိၤမုၣ်ဖိမတၤဖိ, အကတဲကြီတၢ်ကျိၤခါန့ၣ် တၢ်ဒုးကျိၤမးနီၢ်တပၢၢ်, ကီးလီၤဝါကျိၤခါ, အမ့ၢ်လၢပယီၤကျိၤဟီဒီးပနၢ်ပၢၢ်မး, တဲဝဲဒၣ်တဲဝဲဒၣ်လၢတဲဒၣ်ပှၤကညီကျိၤ, အတဲပှၤကညီကျိၤ ပာ်နီၣ်ထံၣ်ဝဲ, ပာ်ပယီၤကျိၤဒီး အကီးလီၤဝါ, အကီးလီၤဝါကးကီခါနီၤ, ပှၤစဲးကဘျၢၣ်ခါန့ၣ်, ယိၤစဲးကဘျၢၣ်န့ၣ် ပှၤနီၢ် comment လီၤဝဲဒၣ်တဲဝဲဒၣ်လၢ တဘၣ်ဆိကမိၣ်ထံးယိၤတဂ့ၤ တဲဝဲဒၣ် ယိၤလၢနၢ်ပၢၢ်ပှၤကညီကျိၤအိၣ်ဒီဒူၣ်လီၤ တဲဝဲဒၣ်, ယိၤလၢနၢ်ပၢၢ်တၢ်ကျိၤအိၣ်ဒီဒူၣ်လီၤ တဲဝဲဒၣ်, ပှၤဆိၣ်အီၤရၤဒီး နာ်က့ဟီဒုး, အသ့ၣ်မ့ၢ်ကွၢ်လၢပှၤပျၢ် တမ့ၢ်ပှၤပျၢ်တၢ်ဘၣ်ဒီး, ဒီးပှၤတတဲလၢ ယိၤမုၣ်ဖိကအံၤကန့ၣ်မး တတဲဝဲတၢ်နီတမံၤ, အိၣ်ဒၣ်အဝဲတဲတၢ်ကတိၤဟီဒုး တကြၢးတဲဘၣ်မး, အမ့ၢ်အဝဲဒၣ်လၢအကျိၤကျါဟီဒုးဒီး ကမၤ TikTok ဒီး ဘၣ်လၢ ယီဘျီ ဒီးတကးဒီးအဝဲဟဲနုာ်လီၤလၢယိၤကီၢ်တဖီၣ်တဲစးကဒီး, တဲဝဲသ့ၣ်မ့ၢ်မ့ၢ်တဘၣ်, ယကွၢ်လၢယိၤတၢ်ကစီၣ်, အဃိန့ၣ် ပ post လီၤတၢ်ပဘၣ်ပလီၢ်သးကျၢၢ်နၤနီၤ, တပလီၢ်သးဝဲတိဒီး ညီကွၢ်ညီကက့ၤပလီၢ်နီၤ. ကွၢ်ဒီပုၢ်ဝဲၢ်သ့ၣ်, တၢ်မုၢ်ပှၢ်တဘိန့ၣ်ဟဲလံ, တၢ်မုၢ်ပှၢ်တဘိန့ၣ်, တၢ်မုၢ်ပှၢ်တဘိန့ၣ်ဟဲတဂၤလၢ ကယီဒီဖိ ကယီဒီဖိ, မၤတဘၣ်နီတကၠိၢ်ဘၣ်. မုၢ်အမဲရကၤဖီဝဲဒၣ်န့ၣ် မုၢ်အမဲရကၤဖီ ဟဲလံ ဟဲလံ ဟဲဃီၤဝဲကယီ ဟဲဃီၤဘ့ၣ်ဃီၤဝဲ ဟဲဃီၤဘ့ၣ်ဃီၤဝဲ. လၢဒီပုၢ်ဝဲၢ်သ့ၣ်, မ့ၢ်တၢ်ဒီတဘိလံ, မ့ၢ်တၢ်ခါဖိဒီတဘိလံဒီး, ယၤဒုး, ရှဲဝဲ ရှဲဝဲဝဲဒုး, မၤယလီၤခီဒီး, ဒီးနဲနဘ့ၣ်လၢတမ့ၢ်လီၢ်ဒီတမဲာ်လၢ အီၣ်တဝံၣ်လၢၤဘၣ် တဲဝဲတၢ်ယီၤလီၤယဲ, မ့ၢ်ဧါ, နကးနကီယဲနကနၣ်နီၤ, တဲဝဲသးအီၣ်တမ့ၢ်လီၢ်ဒီတဝံၣ်နီတဘျီမး တဲဝဲ. တမ့ၢ်လီၢ်ဒီး တမ့ၢ်လီၢ်ဒီး. မ့ၢ်ဧါ, အဂ့ၤကသံၣ်အတၢ်ဟါန့ၣ်, အဂ့ၤကသံၣ်ဒုးမၤဃီ, သုမၤမတၤလဲၣ် တခံဂၤ, ဖဲးပျီနီၣ်, သုဂိၢ်ဃုာ်အသးနီၤ, တခါလၢပှၤဂိၢ်ဃုာ်ဒီး လၢညါပအိၣ်လၢထံလီၢ်ကီၢ်ပူၤကျီနီၣ်ယါဒီးနီၤ, လၢဘုကျါန့ၣ်, ဖဲပျီထီၣ်ဘုခီၣ်ထံးဧါ, နီၢ်မၤၡိဘုခီၣ်ထံးနီၤ, ဖဲဃီလၢပခးဃုအီၣ်ဘီၣ်ဃုအီၣ်ဘီၣ်တအိၣ်ဝဲဒီပုၢ်ဝဲၢ်သ့ၣ်, အိၣ်ဒီးဘၣ်ဟးဃု, နဒ့ဆံၣ် နဒ့နအ့ဆံၣ်ပြါ ဘၣ်မၤဆူၣ်ဆါဆူၣ်ဆါ, အရၢခုနၤမၤသရၣ်ဖံးတၢ်မၤ, တနံၣ်ညါဘုဂ့ၤဂ့ၤနၤ ပှၤထဲပျီနီၢ်ခီၣ်ထံး, ဘုဂ့ၤ ဘုဂ့ၤနီၤ, ဘုဂ့ၤ, တမ့ၢ်လီၤထီၣ်ဂ့ၤယီၢ်လၢနထဲပျီခီၣ်ထံးဘၢခီဒီး, မ့ၢ်ဧါ, ဒီး တၢ်ကိၢ်, ယမ့ၢ်ဝဲအပၢ်, ကလံၤဝဲဟဲကသွံဒံး, ဒီးဘၣ်လံအထဲဝဲန့ၣ်, နကဘၣ်က့ၤမၤန့ၣ်နဖိတၢ်အီၣ်ဒံး နဖိကလဲၤတၢ်မၤ, နမၤလၢစ့ထီၣ်ဒုးကျိးဘၣ်, အဝဲလၢ ယအိၣ်ဒီးပှၤခံဂၤ ပှၤခုထီၣ် ပှၤကျီနီၣ်ခံဂၤ ပှၤမုၢ်ဆဲးမဲာ်, တဲဝဲလၢကျီန့ၣ် မုာ်ဝဲဂ့ၤမး, တၢ်ဖိသၣ်ခံဂၤ နပျၢ်တၢ်ဟဲကျါ တၢ်မုာ်ဝဲဂ့ၤမး ဖိသၣ်ခံဂၤ, တၢ်အိၣ်ဆူၣ်အိၣ်ချ့ဂ့ၤထီၣ်ထံဃီ, တၢ်ကဆူးကဆဲးလီၤမၤကၠီၣ်, ထံဆးလီၤ, တဲဝဲလၢက မၤပျီထီၣ်သ့ခီၣ်ထံးဝါခီၣ်ထံး, ခုမး, ကတၢၢ်ဝဲလၢနက့ၤထီၣ်တုၤလူ ဖျိတဘူးဘၣ်, နက့ၤတူၢ်ခံလါသၢလါကျဲညါကျဲဝဲ, ဒီဒူၣ်ဒီထၢနအီၣ်တလၢအီၣ်ကၠီဘၣ် တဲနၤ, တၢ်နအီၣ်ကဲလီၤ, အဝဲန့ၣ်, ဒီမုၢ်ဒီကိးသ့ၣ်ဧၢ, ဖဲအံၤလီၤ, တဲတၢ်သုဝံၤလံ, သုမ့ၢ်အဲၣ်ဒိးအီၣ်ဒီးဟဲခီ, ဘၣ်ဆှၢန့ၢ်သု location ဒံးဧါ, မ့ၢ်ဘၣ်ဆှၢဒီးတဲနီၤ, သံကွၢ်ယၤ ယကတဲပၠးသု location, alright. ဒီပုၢ်ဝဲၢ်သ့ၣ် ပဘ့ပာ်ဝဲဒီး ပကပာ်ဃာ်လၢသ့ဆီဆီဝဲပာ်လၢတုၣ်ယ့ပူၤ ပကအီၣ်လၢ snow ခါနီၤ, ပကပာ်အီၣ်လၢ snow ခါ, ဘ့ပာ်ဃာ်လၢ snow ခါတဘၣ်ဃုအီၣ်လၢၤဘၣ် အစဲလီၤဝဲ, လၢတၢ်ခုၣ်ခါန့ၣ် ပာ်လၢတုၣ်ယ့လၢ refrigerator အပူၤန့ၣ်, အန့ၣ်မ့ၢ် တၢ်ဒိၣ်ဖဲတဘိတမီၢ်, ဖဲန့ၣ်မဲာ်ညါလီၤ. အိၣ်ဝဲနဆ့ဘိၣ်န့ၣ် နထၢၣ်ပှၤကၠီလံဒီး, သ့ၣ်ညါ, အန့ၣ်မ့ၢ်, န့ၣ်, သ့ၣ်ညါဒီး, ယက့ၤအိၣ်ခိးလၢကါလီၤဒီပုၢ်ဝဲၢ်သ့ၣ်ဧၢ, ပှၤခံဂၤန့ၣ်ကအိၣ်ဒီးတၢ်ဖဲန့ၣ်လီၤ, မၤကဲလီၤ တစူၤအ့ၣ်ယၤလံ, ယအိၣ်ခိးလၢကါလီၤနီၤ သ့ၣ်ညါဒီး ပှၤခံဂၤန့ၣ်ဟဲနၤဧၢ, ဘၣ်ညီလဲၣ်, သုဆါမနုၤလဲၣ်, တဆါမုၢ်လဲၣ်, နကိး နတကိးဧါ, ပာ်လၢတုၣ်ယ့အီၣ်လၢလါ December. အီၣ်န့ၢ်ဘၣ် အီၣ်န့ၢ်ဘၣ်, ကဲ ဒီပုၢ်ဝဲၢ်သ့ၣ်ဧၢ, သ့ၣ်ညါဒီး ဖဲက့ၤတုၤလၢမီထိၣ်လံ, အီၣ်န့ၢ်ဘၣ် အီၣ်န့ၢ်ဘၣ်. အီၣ်န့ၢ်ဘၣ် အီၣ်န့ၢ်ဘၣ်. ကဲ, ဒီပုၢ်ဒီဝဲၢ်သ့ၣ်ဧၢ, သ့ၣ်ညါဒုးကမၤပှဲၤလၢသၢနီၤ, ထံၣ်သးတၢ်မူလၢခံဘ့ၣ်လၢသၢနီၤ. ဒီပုၢ်ဝဲၢ်သ့ၣ်ဧၢ, သ့ၣ်ညါဒုးကမၤပှဲၤလီၤနီၤ, ထံၣ်သးတၢ်မူလၢခံဘ့ၣ်နီၤ. ပထံၣ်သးတၢ်မူလၢခံ တၢ်ဘျုးတၢ်ဖှိၣ်လၢသုဟ့ၣ်ဂံၢ်ဟ့ၣ်ဘါသုကွၢ်လၢကီဘၣ်နီၤ, ပက့ၤညါပက့ၤလီၤ, သ့ၣ်ညါတုၤလၢကါဝဲလၢ ပထံၣ်သးတၢ်မူလၢခံဘ့ၣ် ကိးဘၣ်ဒဲး ပြပြယွၤဆိၣ်ဂ့ၤကိးဂၤဒဲးနီၤ, bye.